တၢ်ထီကတၢၢ်တဂၤ ပပၢ်ယွၤအိၣ်လၢမူခိၣ်ဧၢ, ဟီၣ်ခိၣ်တဘ့ၣ်အံၤ အိၣ်ပှဲၤဒီးတၢ်သူၣ်အုးသးအုး, တၢ်နးတၢ်ဖှီၣ်, တၢ်ဆူးတၢ်ဆါ, တၢ်သံ, တၢ်ဖှီၣ်တၢ်ယာ်, ဒီးတၢ်ဘၣ်ဒိဘၣ်ထံး လၢန့ဆၢၣ်အဃိန့ၣ်လီၤ. ဖဲယသူၣ်လီၤဘှံးသးလီၤတီၤ, ဒီးအိၣ်ဒီးတၢ်ဘၣ်ယိၣ်ဘၣ်ဘှီ, ဒီးဟီၣ်ခိၣ်ဟူးဝးဆှဲဆိဝဲ, ဒီးပှၤအါဂၤဘၣ်ဒိနးနးကလဲာ်န့ၣ်, ခဲအံၤယဆီၣ်လီၤယသး ဃ့ၢ်တၢ်မၤစၢၤဘါထုကဖၣ် လၢယဟံၣ်ဖိဃီဖိ, ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ, လၢထံကီၢ်တၢ်အိၣ်ဖှိၣ်အပူၤ, ဒီးပှၤဂုၤပှၤဂၤတဖၣ်အဂီၢ်န့ၣ်လီၤ. ဝံသးစူၤမၤဘျါက့ၤတၢ်ဆူးတၢ်ဆါ, တၢ်ဘၣ်ထံးဘၣ်ဒိ, ဒီးဟ့ၣ်က့ၤပှၤတၢ်ဂံၢ်တၢ်ဘါန့ၣ်တက့ၢ်. ယနာ်နီၢ်နီၢ်လၢနစိကမီၤ ကမၤဂ့ၤထီၣ်တၢ်ခဲလၢာ်သ့န့ၣ်လီၤ. ယပာ်လီၤတၢ်ခဲလၢာ်လၢနစုပူၤ, မ့ၢ်လၢနတၢ်ဆိကမိၣ်ထီန့ၢ်ယတၢ်ဆိကမိၣ်လီၤ. ယစံးဘျုးက့ၤနၤလၢနမၤမုာ်ထီၣ်က့ၤယသး ဖဲယသန့ၤယသးလၢနၤန့ၣ်လီၤ. ဃ့ဘါထုကဖၣ်ခီဖျိလၢကစၢ်ယ့ၣ်ၡူးခရံာ်အမံၤ, အၤမ့ၣ်. စံးတၢ်ပတြၢၤအယုၢ် 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ.